ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါစဲးပထ့ဘၢၣ်ထီၣ် 9 သီနီၤ 2024 နံၣ်န့ၣ် ထံၣ်လိာ်ယဝဲကညီတၢ်ကစီၣ်န့ၣ်လီၤနီၤ. တနံၤတဲဘၣ်တၢ်ကစီၣ်ခိၣ်တီအိၣ်ဝဲလွံၢ်ထံၣ်နီၤ. တၢတထံၣ်န့ၣ်မ့ၢ်ဝဲဒၣ်သုးက့ 6 နီၤ ဖဲနိၣ်တကီကီၢ်ဆၣ် ကၠိခၣ်ဝိၤနီၤ သဝီန့ၣ် ဒုးထီၣ်ကဘီ စိဒီးကဘီယူၤဟဲတ့ၢ်လီၤမ့ၣ်ပိၢ်နီၤ ဘၣ်ဒိဝဲဒၣ် သဝီဖိခံဂၤနီၤ တၢ်ကစီၣ်ပာ်ဖျါ. ခံခါတခါန့ၣ်မ့ၢ်ဝဲလၢ KNU ဆီၣ်သခူဝဲဒၣ် ကညီဒီကလုာ်ပၢၤကီၢ်သုး အမုၢ်နံၤမး တၢ်ကစီၣ်ပာ်ဖျါထီၣ်တခါနီၤ. သၢခါတခါန့ၣ်မ့ၢ် ကညီကီၢ်စဲၣ်ကိးပူၤနီၤ ဒုၣ်ဒါမၤအါထီၣ်ဝဲဒၣ်အသုးဂံၢ်ဘါအကျါန့ၣ် ပၣ်ဃုာ်ဒီးအပှၤသုးဖိလၢအစံၣ်လီၤဝဲတၢ်မၤလိအသီတဖၣ် တၢ်ကစီၣ်ပာ်ဖျါနီၤ. လွံၢ်ခါတခါန့ၣ်မ့ၢ်လၢမုၢ်တြီၢ်ကီၢ်ရ့ၣ်နီၤ ကညီပိာ်မုၣ်ကရၢ ရဲၣ်ကျဲၤမၤဝဲကံၢ်စီတၢ်သ့တၢ်ဘၣ်တၢ်မၤလိနီၤ. တၢ်ကစီၣ်ခိၣ်တီအလွံၢ်ထံၣ်လီၤနီၤ. ကတဲဆိလၢသုးက့ 6 နီၤ ဒုၣ်ဒါသုးမီၤစိရိၤကဘီယူၤန့ၣ် ဟဲခးလီၤတၢ်နီၤ. ကညီကီၢ်စဲၣ်နီၤ ဖဲ ကၠၤအ့စ့ယံကီၢ်ဆၣ်န့ၣ် နိၣ်တကီကီၢ်ဆၣ်နီၤ ဖဲကၠိခၣ်ဝိၤ ကၠိခိၣ်ဝိၤနီၤ သဝီန့ၣ် ဖဲတဂီၤညါအဂီၢ်နီၢ်ကုာ်နီၤ ကဘီယူၤ ဒုၣ်ဒါသုးမီၤစိရိၤ တၢ်ကဘီယူၤနီၤ တၢ်ကဘီယူၤခံဘ့ၣ်န့ၣ် ဟဲတၢၤလီၤမ့ၣ်ပိၢ် ဘၣ်ဒိဝဲဒၣ်ကမျၢၢ်ထံဖိကီၢ်ဖိခံဂၤအိၣ်ဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲတနံၤညါလါစဲးပထ့ဘၢၣ် 9 သီ ဂီၤခီ 2 နၣ်ရံၣ်အဃိဃၢၤနီၤ ဒုၣ်ဒါသုးမီၤစိရိၤ တၢ်ကဘီယူၤတဘ့ၣ်န့ၣ် ဖဲကၠၤအ့စ့ယံကီၢ်ဆၣ် ဖဲကၠိခၣ်ဝိၤသဝီနီၤ အသုးကဘီယူၤန့ၣ် ဟဲတၢၤလီၤမ့ၣ်ပိၢ်အိၣ်ဝဲဒၣ်န့ၣ်ဒီး တကးဒံးဘၣ်န့ၣ် ဒုၣ်ဒါသုးမီၤစိရိၤကဘီယူၤန့ၣ် ဟဲခးလီၤဝဲဒၣ်အိၣ်စ့ၢ်ကီးလီၤနီၤ. ဘၣ်ဝဲဒၣ် ကမျၢၢ်ထံဖိကီၢ်ဖိခံဂၤ ဘၣ်ဒိဝဲဒၣ်န့ၣ်လီၤနီၤ. ဖဲကၠိခၣ်ဝိၤသဝီန့ၣ် ဘၣ်ဒိဝဲဒၣ် ပှၤသးပှၢ်တဂၤန့ၣ် အနံၣ်အိၣ် 57 နံၣ်နီၤ, အမံၤလၢ အူမောင်ပိန် နီၤ, ဘၣ်ဒိဝဲဒၣ်နးနးကလဲာ်လီၤနီၤ. ဒီးအဝဲတဂၤန့ၣ် မ့ၢ်ဝဲဒၣ်ပှၤဖိသၣ်နီၤ, ပှၤဖိသၣ်န့ၣ် ဘၣ်ဒိဝဲဒၣ်စ့ၢ်ကီးန့ၣ်လီၤနီၤ. ဖဲနိၣ်တကီကီၢ်ဆၣ် ကၠိခၣ်ဝိၤသဝီနီၤ, ကၠိခၣ်ဝိၤသဝီန့ၣ် မ့ၢ်ဝဲဒၣ်လၢပဝဲဒၣ် KNU ကညီဒီကလုာ်စၢဖှိၣ်ကရၢ ပၢပြးလီၢ် ပၢပြးစုဒုၣ်စုတီၤဖီလာ်မးနီၤ. ကန့ၣ်အဃိန့ၣ် လီၢ်ကဝီၤဝဲန့ၣ် ဘၣ်ဃးလၢ အဝဲဒၣ်တၢ်ပၢဆှၢကရူၢ်ကရၢ တၢ်လီၢ်တၢ်ကျဲန့ၣ် တအိၣ်ဝဲနီတခါဘၣ်နီၤ, တအိၣ်ဝဲနီတဘျီဘၣ်. ကန့ၣ်ဒုၣ်မီၤစိရိၤန့ၣ် ဟဲခးလီၤဝဲဒၣ်တၢ်န့ၣ် ဟဲခးလီၤဝဲဒၣ်တၢ်န့ၣ်လီၤနီၤ. ခီဖျိဖဲကၠိခၣ်ဝိၤသဝီန့ၣ် ပဝဲဒၣ်တၢ်ပၢဆှၢကရူၢ်ကရၢနီၤ, ပဝဲဒၣ် KNU အဒၣ် အတၢ်လီၢ်တၢ်ကျဲန့ၣ် အိၣ်ဆီလီၤသး တအိၣ်နီတဘျီဘၣ်မးနီၤ. အိၣ်ဒၣ်လၢသဝီတဝီဖိတၢ်လီၢ်ယဲနီၤ, အဝဲဟဲခးလီၤတၢ်န့ၣ်လီၤ ကဘီယူၤန့ၣ်နီၤ. ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် အဝဲဒၣ် အမၤဝဲတၢ်ထီၣ်ဒုးခါန့ၣ် ယုၢ်ဝဲမံၤလၢ ယၤနၣ်မ့ၢ်နီၤ. တၢ်လၢယၤနၣ်မ့ၢ်နီၤ ခီဖျိန့ၣ် မ့ၢ်တဲလိၤလိၤန့ၣ် ဒ်သိး မင်းအောင်လှိုင် န့ၣ် ပာ်လီၤသးလၢကစီၤပၤမးနီၤ. အဝဲကဲကစီၤပၤအဃိန့ၣ် အဒုၣ်အဒါခဲလၢာ်ကဘၣ်နၢၤဝဲန့ၣ် ယုၢ်လီၤဝဲမံၤလၢ ယၤနၣ်မ့ၢ် စစ်ဆင်ရေး နီၤ, ယၤနၣ်မ့ၢ် operation မးနီၤ တၢ်ထီၣ်ဒုးန့ၣ် စးထီၣ်မၤဝဲတခိၣ်န့ၣ် အယုၢ်ဝဲမံၤလၢ စ့ဖၠူၣ်ရှ့ၣ် နီၤ. ဘၣ်ဆၣ် စ့ဖၠူၣ်ရှ့ၣ် န့ၣ် အဝဲဒၣ် အသီခါလၢအကူကွဲၤဝဲသ့ၣ်တဖၣ်မးနီၤ, သီခါန့ၣ် အဒိလီၤအဂီၢ်န့ၣ် ထံၣ်ဘၣ်န့ၣ် အပၣ်ဃုာ်ဒီးသီခါ ဝ့ၢ်စံးပဲၣ်နီၤ. တၢ်လၢဝ့ၢ်စံးပဲၣ်န့ၣ် အဝဲ အမ့ၢ်တဲဒၣ် မ့ၢ်မၤတၢ်မနုၤန့ၣ် ပှၤအိးထီၣ်ခါတန့ၢ်ဘၣ်နီၤ, အဝဲဒၣ် ခါန့ၣ်ကဘၣ်အ့ၣ်တံၢ်လီၤန့ၣ် ဝ့ၢ်စံးပဲၣ်နီၤ, အသီခါန့ၣ် တၢ်က့ၢ်ကူၣ်ညါဘၣ်နီၤ, အဝဲ operation န့ၣ် ယုၢ်က့ၤမံၤလၢ ယၤနၣ်မ့ၢ်န့ၣ် စစ်ဆင်ရေး တၢ်ကစီၣ်နီၤတခိၣ်န့ၣ် ပာ်ဖျါဒ်သိးပထံၣ်ဘၣ်န့ၣ် အကမၤတၢ်ထီၣ်ဒုးလၢယိၤဒိၣ်ကလံၤစိးနီၤ, ဒီးကရံၣ်နံၤကီၢ်စဲၣ် တပၣ်ဃုာ်လၢမး လၢအဝဲဒၣ်ကဆ့ၣ်ကီၢ်အလၢနပာ်ဒီးလၢဒဲ အံၤတပၤန့ၣ် အကမၤတၢ်ဒုးန့ၣ်ဘၣ်. အဘၣ်လဲၣ်လၢမ့ၢ်ဝဲဒၣ် ကညီဝဲဒၣ်ကညီကီၢ်ပၤန့ၣ် အတၢ်ထီၣ်ဒုးအကျါန့ၣ် အတပၣ်ဃုာ်ဘၣ် တဲဝဲန့ၣ်, ကွၢ်တၢ်ကစီၣ်နီၤ, ပှၤတဲဝဲလၢကလံၤကျါန့ၣ် အိၣ်ကဲခဲလၢာ်လီၤနီၤ. အဘၣ်မနုၤလဲၣ်ဘၣ်ဒီး အဝဲဒၣ်အဘီမါသ့ၣ်တဖၣ်န့ၣ် အတဲလီၤတၢ်န့ၣ် ပနၢ်ဟူဘၣ်နီၤ. အဝဲဒၣ်ပှၤတဲလီၤတၢ်ကစီၣ်အိၣ်တဂၤဝဲဒၣ် ဘိဟၣ်နီၤ, ဘိဟၣ်န့ၣ်တဲလၢဝဲက့နီၤ, ဘၣ်ဃးလၢဘီမါသ့ၣ်တဖၣ်န့ၣ် အတၢ်တဲထီၣ်ဃ့ထီၣ်ဝဲမးနီၤ,ဃ့ထီၣ်ဝဲလၢ မင်းအောင်လှိုင် န့ၣ်, ဘၣ်မနုၤလဲၣ် တၢ်ထီၣ်ဒုးန့ၣ် ပမၤတၢ်ထီၣ်ဒုးလၢအဝဲဒၣ် ယိၤဒိၣ်ကလံၤစိးနီၤ လၢခီၣ်ထးခီၣ်တပၤန့ၣ်, ဘၣ်လၢအဝဲဒၣ်ကညီကီၢ်စဲၣ်ပၤန့ၣ် အလီၤဟိမးနီၤ, အလီၤဟိကန့ၣ်အသိးန့ၣ် တဲဝဲဒၣ် သုးလၢကညီကီၢ်စဲၣ်ပၤန့ၣ် တဘၣ်ထုးကွံာ်ဘၣ်တဲဒၣ်, ဘၣ်ထုးလီၤစှၤဘၣ်မးနီၤ, နမ့ၢ်ထုးလီၤစှၤန့ၣ် အဝဲဒၣ် ပဝဲဒၣ်လၢတၢ်ပၢဆှၢကရူၢ်လၢ ပကညီတပၤမးနီၤ လၢ KNU တပၤန့ၣ် ကပာ်ဖှိၣ်မၤသကိးတၢ်က့ၤ ပာ်ဖှိၣ်ဃူထီၣ်က့ၤသးန့ၣ် တၢ် DKBA BGF ပၤဒီးအဝဲ PC သ့ၣ်တဖၣ်န့ၣ်ယါ, အထီၣ်ထီၣ်သ့န့ၣ်က့ၤဝဲဒၣ်ကရင်ပြည်နယ် န့ၣ်ညီကဒၣ်လီၤနီၤ. တဲဝဲဒ်န့ၣ်အဃိန့ၣ် မင်းအောင်လှိုင် န့ၣ် အတနီၤနီၤတၢ်ထီၣ်ဒုးလၢ ယၤနၣ်မ့ၢ် စစ်ဆင်ရေး န့ၣ် တပာ်ဃုာ်ဘၣ်ဆၣ်သနာ်က့န့ၣ် ဖဲမနၤန့ၣ် ဟဲခးလီၤတၢ်လံနီၤ. မုၢ်နၤန့ၣ် အခးလီၤတၢ်န့ၣ် မ့ၢ်ထဲဝဲဒၣ်ဝဲဒၣ်ကညီကီၢ်စဲၣ်တၢ်လီၢ်တီၤဘၣ်နီၤ. တၢ်ဝဲတၢ်ကစီၣ်န့ၣ် ကတဲဘၣ်လၢကညီကီၢ်စဲၣ်တၢ်ကစီၣ်လီၤမး. အနီၢ်နီၢ်ကဘီယူၤန့ၣ် ဟဲခးလီၤတၢ်န့ၣ် စဲးဒဲးန့ၣ် အိၣ်ဝဲဒၣ်သီဝီလွံၢ်ဝီလံနီၤ. စးထီၣ်လါစဲးပထ့ဘၢၣ်ထီၣ် 1 သီန့ၣ် အမၤဝဲဒၣ် ယၤနၣ်မ့ၢ် စစ်ဆင်ရေး န့ၣ် လၢရခၢၣ်ကီၢ်စဲၣ်န့ၣ် ပှၤထီၣ်သ့န့ၢ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် လဲၤခးလီၤဝဲက့နီၤ. အခးလီၤန့ၣ် တခးလၢဝဲဒၣ်သုးမုၢ်သံၣ်ဘိအိၣ်တၢ်လီၢ်ဘၣ်နီၤ, အခးလၢတရူးတဝီပူၤန့ၣ် ရခၢၣ်စဲၣ်လဲၤခးက့ၤနီၤ, လၢမ့ၣ်ဒၣ်န့ၣ် မ့ၣ်ဒၣ်န့ၣ် ကမ့ၢ်လၢဝဲဒၣ်ဆီကီၢ်စဲၣ်ပၤန့ၣ် လဲၤခးက့ၤနီၤ, အခးဝဲန့ၣ် စဲးဒဲးန့ၣ် အါကတၢၢ်ဖဲ ယိၤဒိၣ်ကလံၤစိးမးနီၤ, လၢဝဲဒၣ် TNLA သ့န့ၢ်ဝဲဝ့ၢ်သ့ၣ်တဖၣ်န့ၣ် လဲၤခးလီၤက့ၤ လဲၤခးဝဲတုၤလၢဝဲဒၣ် မတၤလဲၣ် နၢ်ခၢမ်နီၤ, တၢ်လၢနၢ်ခၢမ်န့ၣ်မ့ၢ် အဝဲအိၣ်ကဲပူၤ အိၣ်လၢကီၢ်ဆၢန့ၣ်နီၤ, အိၣ်ဝဲတရူးကီၢ်ဆၢန့ၣ်မးနီၤ ခးလီၤဖဲန့ၣ် ခးက့ၤနီၤ, မ့ၢ်ခးဝဲအါကတၢၢ်န့ၣ် ဒ်သ့ၣ်ညါန့ၣ် အဝဲဒၣ်လါၡိနီၤ, လါၡိန့ၣ် လဲၤခးဝဲဒၣ်သၢဝီလံနီၤ, လၢအပူၤကွံာ်န့ၣ် ခးခံဝီ ဖဲမနၤန့ၣ် ခးလီၤဝဲန့ၣ်, ခးလီၤဖဲမနၤန့ၣ် ဘၣ်ဒိဝဲဒၣ် ဘၣ်သံတဝီဖိတဂၤနီၤ, ဒီးဘၣ်ဒိဝဲဒံးဝဲန့ၣ် ခဲလၢာ်န့ၣ် အိၣ် 11 ဂၤနီၤ တၢ်ကစီၣ်ပာ်ဖျါနီၤ, ကန့ၣ်အမၤထီၣ်ဝဲဒၣ် ယၤနၤမ့ၢ် စစ်ဆင်ရေး န့ၣ် အသူဝဲလၢကဘီယူၤမး တဲဝဲဒၣ်ကသူဝဲဒၣ်ကဘီယူၤတၢ်ဒုး သူဝဲလၢ ဟီၣ်ခိၣ်မ့ၢ်ဖံးခိၣ်တၢ်ဒုးနီၤ, ဆ့လ့ ကထီၣ်က့ၤန့ၣ် ဘၣ်ဆၣ်ဒီးဆ့လ့န့ၣ် ထီၣ်ဝဲတပၢၢ်န့ၣ် အသူဝဲလၢကဘီယူၤနီၤ, ဟးခးတပျုၢ်တပျီၤတၢ်န့ၣ်, တကးဒံးဘၣ်ကဘီယူၤန့ၣ် ဟးဆှၣ်တၢ်န့ၣ် လၢပဝဲဒၣ်သုးက့ယဲၢ်ပူၤန့ၣ် ကပာ်ဃုာ်နီၤ, ကဘီယူၤန့ၣ် ဟဲဆှၣ်တၢ်န့ၣ် အသီတဘၣ်ဘျီဘျီန့ၣ် ဝဲပမံဝဲတၢ်နၢ်ဟူဘၣ်နီၤ, မုၢ်မနၤဟီန့ၣ် ယတမံဘၣ် ဘၣ်ဖဲ 11 နၣ်ရံၣ်ညါနီၤ 11 နၣ်ရံၣ် ကတဲအနီၣ်ထိၣ်န့ၣ် 11 ဘျဲၣ်ညါနီၤ ယကွၢ်လီၤနီၣ်လီၤတံၢ်က့ၤဘၣ်, သီၣ်တဒိၣ်ရၣ်ပှၤဒီးကဘီယူၤတဘ့ၣ်နီၤ သီၣ်ညါဟူဖးဒိၣ်ကံလီၤ, ယဲယဆိကမိၣ်လီၤလၢကဘီယူၤန့ၣ် ကမ့ၢ်ဝဲဒၣ်လၢယိၤကဘီယူၤမ့ၢ်လဲၤမုၢ်နၤခီဒီး လဲၤလၢန့ၣ်ပံၤဒီး လဲၤလၢမါဒလ့ လၢဝ့ၢ်တကူၣ်ကန့ၣ်နီၤ, ဒီးကဲကရၢၢ်ခီခီဘျီ, ယတဲတဝၢ်ဖိလၢဟုအံတူၢ်ထၣ်ဘၣ်ဒီး, ပှၤလၢနပှၤတဲယၤ, တဲဝဲဒၣ်မုၢ်နၤကဘီယူၤယသီၣ်နၢ်ဟူဧါ, ကဆိဒၣ်ဝဲလၢယၤဒီး, ယတဲယနၢ်ဟူဝဲကဘီယူၤယသီၣ်ဒိၣ်ရၣ်န့ၣ်, တဲဝဲအတၢ်ယူၤသီၣ်ထီၣ်ဆၢခိၣ်လၢတြီလၢထးထးန့ၣ် တဲယၤမးနီၤ, ကန့ၣ်အသိးန့ၣ်မုၢ်နၤန့ၣ် ဘၣ်ဒီးကဘီယူၤန့ၣ်, ကလဲၤ, တၢ်မ့ၢ်မုၢ်နၤခီဒီးတခးတၢ်မး ခးတၢ်မုၢ်ဂီၤဂီၤနီၢ်ကုၢ်မး လၢဝဲဒၣ်ကၠဲစ့ကံတပၤနီၤ, ဒီးလၢလါၡိန့ၣ် ခးဝဲမုၢ်နၤယဘၣ်နီၤ မုၢ်မဆါခီဘၣ် မုၢ်နၤ မုၢ်နၤနၣ်ရံၣ် 10 ဘၣ်နီၤ, အခးဝဲလၢစ့ဂီၤထံဂီၤမးန့ၣ် တၢ်ဘၣ်သံပှၤတၢ်နီၤ ဘၣ်ဒိတကါမတၤန့ၣ် ဘၣ်ဒိဘၣ်ထံးဒီဒူၣ်ဒီတၢၤနီၤ, အဝဲဒၣ် hotel သ့ၣ်တဖၣ်န့ၣ် တၢ်ဘၣ်ဟးဂီၤက့ၤနီၤ တၢ်ကစီၣ်လီၤမး, မ့ၢ်ကွၢ်လၢလါၡိအ media page န့ၣ် အဝဲဒၣ် လီၤဝဲကိးမုၢ်နံၤလီၤနီၤ ဘၣ်ဃးလၢလါၡိ media page နီၤ လါၡိအတၢ်ကစီၣ်ပူၤကျိၤသန့ အိၣ်တခါက့ၤမး, တၢ်မ့ၢ်အကဲ page နီၤ ဖီၣ်လီၤဝဲတၢ်ဂီၤတၢ်ဖီၣ်တကဲးန့ၣ်မ့ၢ်နီၤ, မ့ၢ်တၢ်ကစီၣ်လၢ အဝဲဒၣ် အလီၤတံၢ်လီၤဆဲးန့ၣ် ဘၣ်အိးထီၣ်ကွၢ်နီၤ တမ့ၢ်လၢဖီၣ်လီၤမ့ၢ်ဖျဲၣ်သုတၢ်ကစီၣ်ပူၤကျိၤသန့သု ပကွၢ်ဟဲမး ပကွၢ်ဟဲအံၤခါန့ၣ် မ့ၢ်လၢ ခေတ်သစ် media တၢ်ကစီၣ်မးနီၤ, ဝဲဒၣ်လၢကညီကီၢ်စဲၣ်ဝဲန့ၣ် ကဘီယူၤဟဲခးလီၤလဲၣ်နီၤ, ဘၣ်ဃးလၢ အတၢ်ထီၣ်ဒုး ယၤနၤမ့ၢ် စစ်ဆင်ရေး န့ၣ်ဒီး ပကဘၣ်ပာ်သူၣ်ပာ်သး ကဘၣ်အိၣ်ပလီၢ်လီၤတံၢ်လီၤအဝဲန့ၣ်, လၢတၢ်ကစီၣ်ပူၤကျိၤသန့အဂၤသ့ၣ်တဖၣ်န့ၣ် တဲလီၤဟ့ၣ်ပလီၢ်လိာ်သးဒိၣ်ဒိၣ်ထၢနီၤ, ဒီးလၢယိၤဒိၣ်ကလံၤစိးပာ်မ့ၢ်လါၡိမးနီၤ, တဲလီၤလိာ်အသးန့ၣ် မ့ၢ်ဝဲဒၣ် မၤထီၣ်ဝဲဒၣ်ဒီးကဘီယူၤကဟဲ, ကဘီယူၤမ့ၢ်ဟဲန့ၣ် မၤသီၣ်ဝဲဒၣ်နီၤမးနီၤ ဒ်သိးအဆဲးပ့မးနီၤ အီၣ်အီသးသ့ၣ်တဖၣ်န့ၣ်, တဘျီန့ၣ် ကဘၣ်မၤဝဲဒၣ်က့ဘိသ့ၣ်တဖၣ်နီၤ တဲလိာ်သးမး, ဒီးကဘီယူၤဒီးဟဲယူၤဒီးနကမၤလၢက့ဘိလီၤဒီး တချုးတၢ်ခံဘၣ်နီၤ, ခဲအံၤလၢ NUG တကပၤန့ၣ် NUG အပှၤသ့ၣ်တဖၣ်မးနီၤ အကမျၢၢ်ထံဖိကီၢ်ဖိန့ၣ် ဃ့ထီၣ်တၢ်လဲၤလူၤလီၤနီၤ, ဘၣ်ဃးလၢကျိခးကဘီယူၤနီၤ လၢညါန့ၣ် မၤ project လၢဃ့ဝဲဒၣ်ငဲၢ်က့ၤ ခီပညီငဲၢ်က့ၤန့ၣ် ကဘၣ်ခးလီၤတဲာ်ကဘီယူၤမးနီၤ, အကျိၣ်အစ့လၢန့ၣ်တပူၤညါန့ၣ် တပှ့ၤနီတခိၣ်ဘၣ်တဒၣ် မ့ၢ်အပှ့ၤဝဲလၢတတြီသးဘၣ်ဃီနီၤ, အနီၢ်နီၢ်န့ၣ် ကျိခးကဘီယူၤန့ၣ် မ့ၢ်အိၣ်လၢ ဒ်သိး RPG နခးလၢဝဲဒၣ်ဖံဖးခိၣ်န့ၣ်ဒီး နခးကဘၣ်လီၤန့ၣ်လဲၣ်, နခးကဘၣ်လီၤန့ၣ်တဲ helicopter မ့တမ့ၢ်လၢကဘီယူၤဒုးသုးလၢအပီၢ်စါသ့ၣ်တဖၣ်လၢကရံၣ်နခးလီၤတဲာ်န့ၣ် နခးကဘၣ်တကျါလီၤနီၤ, ကဘီယူၤတိုက်လေယာဉ်ဖးဒိၣ်လၢဟဲကျါန့ၣ် နခးတဘၣ်လီၤတံၢ်လံနီၤ, ကဘီယူၤတိုက်လေယာဉ်န့ၣ် ဟဲခးတၢ်ဟဲဒီး မ့ၢ်ဟဲမုၢ်ဆါခီဒီးနီၤ မ့ၢ်အပျံၤပှၤခးလၢကျိယံၤဃီဧါ, ဟဲလၢမုၢ်နၤခီမးမးဒီးနီၤ, အမုၢ်ဂီၤဂီၤနီၢ်ကုၢ်န့ၣ် လၢမုၢ်နၤခီကလးသ့ၣ်ညါ ကန့ၣ်အဃိန့ၣ် ခဲန့ၣ် မ့ၢ်အီၤလၢန့ၣ် မၤဝဲဒၣ်န့ၣ်တဲ ယၤနၤမ့ၢ် စစ်ဆင်ရေး န့ၣ် စးထီၣ်ဝဲခီၣ်ထံး ဟူးထီၣ်က့ၤဒီးပှၤတဲလီၤနီၤ, ပဘၣ်အိၣ်ပလီၢ်သးနီၤ, ခီဖျိလၢတရူးန့ၣ် တၢ်ဟ့ၣ်ဂံၢ်ဘါဖးဒိၣ်နီၤ, အဘၣ်မနုၤဒီး အတဲလီၤဝဲဒၣ်ကမၤ operation ဝံၤလီၢ်ခံန့ၣ် လၢတရူးတကပၤနာ်က့ဂ့ၤ, အဝဲ ဒီးလၢထးခီဘၣ်န့ၣ် တၢ်ဒုးန့ၣ် အိၣ်ဘျုးဒံး အိၣ်ဘျုးက့ၤနီၤ, အိၣ်ဘျုးဘၣ်ဆၣ်နာ်က့န့ၣ် တအိၣ်ဘျုးထဲန့ၣ်ညါဘၣ်မးနီၤ, နီၣ်ဆိလီၢ်ကဝီၤနီၤ ဖဲအဝဲတီၤခါသ့ၣ်တဖၣ်န့ၣ် တၢ်ဒုးကဲထီၣ်ကံကံကဲလီၤနီၤ, ပသ့တန့ၢ်လၢာ်ဒံးဘၣ် တၢ်ကစီၣ်န့ၣ်ဘၣ်ဘျီ တဲဝဲလၢသ့န့ၢ်လံဘၣ်ဘျီန့ၣ် တန့ၢ်ဒံးဘၣ်နီၤ, တဘျီ တဲတၢ်ကစီၣ်န့ၣ် ကထီတကဲးနီၤ ထါညါနီၤ, ယကစးတဲဘၣ်ဘၣ်ဒီးလၢ တၢ်ဂ့ၢ်ယကတဲလၢအဝဲဒၣ်ဘၣ်ဃးဝဲဒၣ် ကညီဒီကလုာ်ပၢၤကီၢ်သုးအမုၢ်နံၤနီၤ, ပဝဲဒၣ် KNU ဟ့ၣ်လီၤဝဲလံာ်ဟ့ၣ်ယုၢ်မးနီၤ, ယကဖးလၢချ့လံနီၤ, ဖးယါဒ်န့ၣ်ဒီး ယကဖးလၢချ့, တဲဝဲဒၣ် ကမၤနၢၤပၢၢ်သးလၢကွီၢ်မ့ၢ်နီၤ, ကွီၢ်ထံသဲစးဒီးသဲစးဘၢကွီၢ်ဂ့ၢ်ဝီအတၢ်မၤအကျဲတဖၣ်နီၤ, ဂ့ၤဂ့ၤအဂ့ၢ်န့ၣ် KNU ဆီၣ်တခူထီၣ်ဝဲကညီဒီကလုာ်ပၢၤကီၢ်သုးနီၤ ကမၤနၢ်ပၢၢ်အသးလၢကွီၢ်မ့ၣ် ကွီၢ်ထံသဲစးဒီးနီၤ သဲစးဘၢကွီၢ်ဂ့ၢ်ဝီအတၢ်မၤအကျဲတဖၣ်ဂ့ၤဂ့ၤအဂ့ၢ် KNU ဆီၣ်တခူပာ်ဖျါဝဲလၢလံာ်ဟ့ၣ်ယုၢ်အပူၤဖဲ တနံၤအံၤလါစဲးပထ့ဘၢၣ် 9 သီလၢ အလီၤဘၣ်ဝဲဒၣ် ကညီဒီကလုာ်ပၢၤကီၢ်အမုၢ်နံၤပှဲၤထီၣ်ဝဲ 33 ဝီတဝီအပူၤန့ၣ်လီၤ. 33 ဝီကညီဒီကလုာ်ပၢၤကီၢ် သုးမုၢ်နံၤလံာ်ဟ့ၣ်ယုၢ်အပူၤနီၤ ဆီၣ်တခူစံးဝဲလၢ ကညီဒီကလုာ်ပၢၤကီၢ်သုးအံၤနီၤ အိၣ်ဒီးအမူဒါဖးဒိၣ်လၢ ကမၤလၢအကမၤလၢပှဲၤဝဲကညီဒီကလုာ် တၢ်မိၣ်န့ၢ်သးလီဒီးထံရူၢ်ကီၢ်သဲးအတၢ်ပညိၣ်ကွၢ်စိအဃိနီၤ ကညီဒီကလုာ်ပၢၤကီၢ်သုးတဖၣ် ကဘၣ်မၤသ့ၣ်ညါနၢ်ပၢၢ်အသး လၢ KNU ကညီဒီကလုာ်စၢဖှိၣ်ကရၢအကွီၢ်မ့ၣ် ကွီၢ်ထံသဲစးဒီးနီၤ သဲစးလၢအဂုၤအဂၤတဖၣ်အပူၤဃုာ်ဒီးနီၤ သဲစးဘၢကွီၢ်ဂ့ၢ်ဝီတဖၣ် မၤ ဂ့ၢ်ဝီတၢ်မၤ ဂ့ၢ်ဝီနီၤ တၢ်မၤကျဲတဖၣ်ဂ့ၤဂ့ၤလီၤ အဂ့ၢ်ပာ်ဖျါဝဲန့ၣ်လီၤ. ဒီးလၢတၢ်မၤသ့ၣ်ညါနၢ်ပၢၢ်လၢသး လၢသဲစးကွီၢ်မ့ၣ်တဖၣ်အတၢ်ဖံးတၢ်မၤအပူၤအံၤန့ၣ် ကညီဒီကလုာ်ပၢၤကီၢ်သုးခိၣ်နၢ်ဒိၣ်ထီၣ်တဖၣ်စ့ၢ်ကီး ကဘၣ်အိၣ်ဝဲဒီးနီၤ တၢ်သ့ၣ်ညါနၢ်ပၢၢ် တၢ်ဃုထံၣ်သ့ၣ်ညါဝဲ KNU သဲစးတၢ်ဘျၢခိၣ်သ့ၣ်တဖၣ်ဒီးနီၤ ကညီဒီကလုာ်အထံရူၢ်ကီၢ်သဲးအတၢ်ဂဲၤလိာ်သူၣ်ထီၣ်ဖဲ သူၣ်ထီၣ် Federal Democracy ကီၢ်စၢဖှိၣ်တၢ်ဘံၣ်တၢ်ဘၢ သနူနီၤ အတၢ်မၤကျဲတဖၣ်အသိးနီၤ ကဘၣ်ဟ့ၣ်ခီဟ့ၣ်နီၤက့ၤဝဲဆူ ခိၣ်နၢ်ပှၤမၤသကိးတၢ်ဒီးနီၤ အဝဲသ့ၣ်တဖၣ်အအိၣ်တဆီဘၣ်တဆီအဂ့ၢ်ပာ်ဖျါစ့ၢ်ကီးဝဲန့ၣ်လီၤ. လၢန့ၣ်အမဲာ်ညါ KNU ပာ်လီၤဝဲဒၣ်ကျဲသနူတၢ်ဖံးတၢ်မၤဒီးနီၤ ကညီဒီကလုာ်အထံရူၢ်ကီၢ်သဲး တၢ်ပညိၣ်ကွၢ်စိအိၣ်ဝဲအသိးန့ၣ်နီၤ ကညီဒီကလုာ်ပၢၤကီၢ်သုး ကဂဲၤလိာ်ဝဲလၢ တၢ်ဒီသဒၢ မၤစှၤလီၤဒီးဟံးန့ၢ်ဂ့ၢ်ဝီလၢ ပှၤလၢအဂဲၤလိာ်ဒုးအိၣ်ထီၣ်တၢ်တဘံၣ်တဘၢ တၢ်တဘံၣ်တဘၢ တၢ်ဘၣ်ယိၣ်ဘၣ်ဘှီလၢနီၤ ထံဖိကီၢ်ဖိကမျၢၢ်တဖၣ်အဂီၢ်အသိး ကဂဲၤလိာ်သပှၢ်ပှၢ်တုၤလၢဒိးန့ၢ်ဘၣ်ထံဖိကီၢ်ဖိကမျၢၢ်တၢ်နာ်န့ၢ်ဒီးနီၤ တၢ်ပာ်ဂံၢ်ပာ်ဘါသ့အဂီၢ် KNU ဆၢမုၢ်လၢ်ဝဲစ့ၢ်ကီး ဝဲအဂ့ၢ်ပာ်ဖျါဝဲန့ၣ်လီၤ. တကးဒံးဘၣ်ဒ်သိး ကဒိးန့ၢ်ဘၣ်ကမျၢၢ်အတၢ်နာ်န့ၢ်ဒီးနီၤ တၢ်ဆီၣ်ထွဲမၤစၢၤအဂီၢ် ကဘၣ်မၤ ပှၤဖိမၤသကိးတၢ် ကမျၢၢ်ထံဖိကီၢ်ဖိ ဘူးဘူးတံၢ်တံၢ်အသိးနီၤ တၢ်ဖံးတၢ်မၤအပူၤ တၢ်ပာ်ကဲအီၤဒီး ပာ်လုၢ်ပာ်ပှ့ၤလီၢ်ကဝီၤထံဖိကီၢ်ဖိကမျၢၢ်အတၢ် အလုၢ်အလၢ်အထူသနူတၢ်ဆဲးတၢ်လၤတဖၣ် မ့ၢ်တၢ်အကါဒိၣ်နီၢ်နီၢ်အဂ့ၢ်န့ၣ်နီၤ ကညီဒီကလုာ်ပၢၤကီၢ်သုးတဖၣ် ကဘၣ်ပာ်သူၣ်ပာ်သးဝဲအဂ့ၢ် ပာ်ဖျါစ့ၢ်ကီးဝဲလၢအလံာ်ဟ့ၣ်ယုၢ်အပူၤန့ၣ်လီၤ. တကတီၢ်ဃီနီၤ KNU ကညီဒီကလုာ်စၢဖှိၣ်ကရၢ Congress 10 ဝီ တဝီအတၢ်စံၣ်ညီၣ်ဆၢတဲာ်အိၣ်ထီၣ်ဝဲန့ၣ် လီၢ်ခၢၣ်သးထီဘိကမံးတံာ်ကရၢ ကရိသူၣ်ထီၣ်ဝဲဒၣ်ကညီဒီကလုာ်ပၢၤကီၢ်သုးဖဲ 1991 နံၣ် လါစဲးပထ့ဘၢၣ် 9 သီအနံၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒီးတၢ်သူၣ်ထီၣ်ကညီဒီကလုာ်ပၢၤကီၢ်သုးအံၤန့ၣ် တၢ်ပညိၣ်ကွၢ်စိအိၣ်ဝဲလၢ တၢ်ကမၤလၢပှဲၤ KNU ကညီဒီကလုာ်စၢဖှိၣ်ကရၢဒီး ကညီကလုာ် အထံရူၢ်ကီၢ်သဲး တၢ်ပညိၣ်ကွၢ်စိတၢ်ဖံးတၢ်မၤသ့ၣ်တဖၣ် အသနၢၣ်ဒၣ်ဝဲအဂ့ၢ်န့ၣ် လံာ်ဟ့ၣ်ယုၢ်အပူၤပာ်ဖျါဝဲန့ၣ်လီၤ. ဒ်န့ၣ်အသိး ကညီဒီကလုာ်ပၢၤကီၢ်သုးအံၤ ဘၣ်တၢ်ဒုးအိၣ်ထီၣ်အီၤလၢ ထံဖိကီၢ်ဖိကမျၢၢ်တဖၣ်အတၢ်ဘံၣ်တၢ်ဘၢအဂီၢ်ဒီးနီၤ သဲစးတၢ်ဒိၣ်စိအဂီၢ်အဂ့ၢ် ပာ်ဖျါဝဲစ့ၢ်ကီးန့ၣ်လီၤ. မ့ၢ်ဝဲလၢကညီဒီကလုာ်စၢဖှိၣ်ကရၢ KNU ဆှၢဃီၤဝဲလံာ်ဟ့ၣ်ယုၢ်လၢ တၢ်တနံၤညါအံၤ လါစဲးပထ့ဘၢၣ် 9 သီနီၤ မ့ၢ်ဝဲဒၣ်လၢ ကညီဒီကလုာ်ပၢၤကီၢ်အသုးမုၢ်နံၤနီၤ ပှဲၤထီၣ်ဝဲဒၣ် 33 ဝီတဝီနီၤ အလံာ်ပာ်ဖျါန့ၣ်လီၤနီၤ. လၢမဟါန့ၣ် ပိာ်မုၣ်ကရၢအလံာ်ပာ်ဖျါန့ၣ် ယဖးပၠးဝံၤလံနီၤ. တခါမ့ၢ်လၢကညီဒီကလုာ်စၢဖှိၣ်ကရၢဝဲဒၣ်အလံာ်ပာ်ဖျါနီၤ ဒီးယကစးတဲပၠးဘၣ်ဒီး တၢ်ကစီၣ်န့ၣ် ယကွၢ်လၢယလီၤစ့ၣ်မုၢ်စါသ့ၣ်တဖၣ်ယတဲပၠးဘၣ်လီၤနီၤ. တဝဲဒၣ်ကညီတၢ်ကစီၣ်ဒီး ကဘၣ်ဦးစားပေးလၢတဲပှၤကညီတၢ်ကစီၣ်မးနီၤ. တၢ်တခါအံၤန့ၣ် ဘၣ်ဃးဝဲဒၣ်လၢ ပဝဲဒၣ်ကညီကီၢ်စဲၣ်ကိာ်ပူၤန့ၣ် ခဲအံၤန့ၣ် ဒုၣ်ဒါသုးမီၤစိရိၤမၤအါထီၣ်သုးဂံၢ်ဘါနီၤ. တၢ်န့ၣ် ဒ်သိးလၢပတဲမုၢ်ကီၢ်ဝဲဒၣ် အဘီမၢ်သ့ၣ်တဖၣ်ဃ့ထီၣ်ဝဲလၢ ကညီကီၢ်စဲၣ်အပူၤန့ၣ် တဘၣ်ထုးလီၤစှၤသုးတဂ့ၤနီၤ. ကန့ၣ်အဃိ မၤအါထီၣ်သုးထံၣ်ဧါ. ကညီကီၢ်စဲၣ်ပူၤန့ၣ် တၢ် ကရင်ပြည်နယ်ထဲကိုနော် စစ်မှုထမ်းသင်တန်းဆင်းတပ်သားသစ်တွေနဲ့ စစ်ကောင်စီအင်အားဖြည့်နေနော် ကညီကီၢ်စဲၣ်ပူၤန့ၣ် ဒုၣ်ဒါသုးမီၤစိရိၤအပှၤသုးဖိလၢထီၣ်တၢ်မၤလိသီစံၣ်လီၤသ့ၣ်တဖၣ်နီၤ မၤအါထီၣ်ဝဲ တဖၣ်ဃုာ်ဒီးအသုးအဂံၢ်ဘါနီၤ မၤအါထီၣ်ဖဲကညီကီၢ်စဲၣ်အပူၤနီၤ. ဝဲဒၣ်ကညီကီၢ်စဲၣ်နီၤ ဒုၣ်ဒါသုးမီၤစိရိၤ မၤအါထီၣ်ဝဲအဂံၢ်အဘါနီၤ ပၣ်ဃုာ်ဝဲဒၣ်ဒီးသုးလၢအစံၣ်လီၤတၢ်မၤလိအသီသ့ၣ်တဖၣ်မးနီၤ, ဟဲနုာ်လီၤဝဲလၢပဝဲဒၣ်ကညီကီၢ်စဲၣ်အပူၤန့ၣ် အါအါဂီၢ်ဂီၢ်န့ၣ် သ့ၣ်ညါဘၣ်လၢ ကညီသုးဂ့ၢ်ခီၣ်ထံးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ပဝဲဒၣ် KNU သုးက့ 6 ဒီးသုးက့ 7 လီၢ်ကဝီၤနီၤ, မ့ၢ်ဝဲလၢကီးတရံးနီၤ, ကၠိၤဒိ နဘူသဝီတကပၤန့ၣ်နီၤ, ဖဲစှၤသီအံၤန့ၣ် ဒုၣ်ဒါသုးမီၤစိရိၤအကါဒါသ့ၣ်တဖၣ်န့ၣ် ဟဲထီၣ်ဝဲဒၣ် ဟဲမၤပှဲၤဝဲဒၣ်သုးဂံၢ်ဘါ အိၣ်ဝဲအါအါဂီၢ်န့ၣ် သ့ၣ်ညါလၢပျီပူၤဂ့ၢ်ခီၣ်ထံးတၢ်ကစီၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအကါဒါသ့ၣ်တဖၣ်န့ၣ် ဟဲထီၣ်ဝဲအါဂီၢ်နီၤ, လၢကါအကိာ်ပူၤန့ၣ် ဟဲဝဲဒၣ်သုးအဂံၢ်အဘါန့ၣ်ပှဲၤထးလီၤနီၤ. ခဲခဲအံၤန့ၣ် ပဝဲဒၣ် KNU သုးက့ 7 နီၤ, KNU သုးက့ 7 လီၢ်ကဝီၤနီၤ, ဖဲကီးတရံးဝ့ၢ်လၢကလံၤစိးတကပၤနီၤ, မၠၣ်ပတၢ်သဝီန့ၣ်, ဒီးဖဲပဝဲဒၣ် KNU သုးပာ်ဖှိၣ်သ့ၣ်တဖၣ် ဒီးဒုၣ်ဒါသုးမီၤစိရိၤအဘၢၣ်စၢၤန့ၣ်နီၤ, သုးတၢ်ပ့ၢ်ဆၢအိၣ်ထီၣ်ဝဲဒၣ် ဒိၣ်ဒိၣ်မုၢ်မုၢ်န့ၣ်လီၤနီၤ. တကးဒံးဘၣ် ပဝဲဒၣ် KNU သုးက့ 6 လီၢ်ကဝီၤဖဲ ရၤမတံနီၤ, လ့က့ကိးဝ့ၢ်သီနီၤ, ဖဲဒုၣ်ဒါသုးမီၤစိရိၤအကျိဖးဒိၣ်သုးကလၢၤန့ၣ် ဒ်သိးပကသ့န့ၢ်ဝဲဒၣ် န့ၢ်ဝဲခဲလၢာ်ခဲဆ့အဂီၢ်န့ၣ်နီၤ, ပဝဲဒၣ် KNU သုးပာ်ဖှိၣ်သ့ၣ်တဖၣ် လဲၤထီၣ်ခးဝဲဒၣ်ဘၣ်အဖၢမုၢ်န့ၣ်လီၤနီၤ. လၢတၢ်အိၣ်သးကါအံၤအဖီခိၣ်န့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် အသုးလၢစံၣ်လီၤတၢ်မၤလိအသီန့ၣ် အထီၣ်တၢ်မၤလိန့ၣ် 3 လါညါ ဒုၣ်ဒါသုးမီၤစိရိၤပှၤသုးဖိနီၤ, စံၣ်လီၤတၢ်မၤလိအသီသ့ၣ်တဖၣ်န့ၣ် ဟဲနုာ်လီၤဝဲဖဲပဝဲဒၣ်ကညီကီၢ်စဲၣ်အပူၤန့ၣ် အိၣ်ဝဲဒၣ်အါဂီၢ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် ဖဲစးထီၣ်ဝဲဒၣ်တနံၣ်ညါ 2024 လါ February အဆၢကတီၢ်နီၤ, စးထီၣ်မၤဝဲဒၣ် ထၢဝဲဒၣ်သုးအသီသ့ၣ်တဖၣ် ထီၣ်တၢ်မၤလိန့ၣ် အတၢ်မၤလိန့ၣ် ဝံၤဝဲဒၣ် တုၤဃီၤဝဲလၢယဲၢ်ဝီတဝီလံနီၤ, အတၢ်ဝံၤဝဲဒၣ်လွံၢ်ဝီတဝီလံမးဘၣ်ဒီးနီၤ, တၢ်တုၤဃီၤဝဲလၢယဲၢ်ဝီတဝီလံ, ထီၣ်တၢ်မၤလိတဝီတဝီန့ၣ် အဝဲသ့ၣ်တဲမးနီၤ, တဝီန့ၣ် ကထီၣ်တၢ်မၤလိ ပှၤနီၣ်ဂံၢ် 5000 မးနီၤ, ဒီးယဲၢ်ဝီတဝီန့ၣ် နီၣ်ဂံၢ်နီၣ်ဒွးန့ၣ် တၢ်အိၣ်ဝဲလၢ 25000 လံမးနီၤ, ကန့ၣ်အသိးန့ၣ် သုးနီၣ်ဂံၢ်န့ၣ် 25000 န့ၣ် တစှၤယဘၣ်နီၤ, နာ်က့ သုးနီၣ်ဂံၢ် 25000 ဖဲညါ မ့ၢ်ပှၤအသီန့ၣ် ဒ်သိးပတဲနီၤ, အသုးအကံၢ်အစီဒီး အပတီၢ်တတုၤသိးလၢ PDF ဖိဘၣ်နီၤ, PDF ဖိမ့ၢ်ထီၣ်လီၤတၢ်မၤလိလီၤ 3 လါတဲဘၣ် ထီၣ်လီၤ 2 နွံန့ၣ် အကံၢ်အစီန့ၣ် တၢ်ကထီနီတမံၤလၢပှၤကျဲ တဲသ့မးနီၤ, ဘၣ်မနုၤလဲၣ် ဖဲအပူၤကွံာ်န့ၣ် သုးလၢအထီၣ်တၢ်မၤလိလၢ အ့ၣ်ယၣ်ဝတံၣ်နီၤ, လၢအ့ၣ်ယၣ်ဝတံၣ်ကီၢ်ဒိၣ်တပၤန့ၣ်နီၤ, အါလၢပှၤကညီဖိလီၤ တၢ်အ့ၣ်ယၣ်ဝတံၣ်ဒီးပသ့ၣ်ညါမးနီၤ, ဖုစီၤဘးအူကၠံအလီၢ်အကျဲန့ၣ် ပှၤကညီဖိသ့ၣ်န့ၣ် ပတနီၤပှၤကညီကျါန့ၣ် အတဲတၢ်ပှၤကညီတဘၣ်ဘၣ်နီၤ, သုးတဖၣ်န့ၣ် အတၢ်အပၣ်အါဂီၢ်နီၤ, လဲၤထီၣ်ဝဲတၢ်ဒုးလၢ အဆှၢထီၣ်ဝဲစ့ၢ်ကီးလၢဝဲဒၣ်ရခၢၣ်ကီၢ်စဲၣ်မးနီၤ, ပှၤထီၣ်သ့န့ၢ်ဝဲယံာ်ဒါစခါနီၤ, ထံသုးကလၢၤဖးဒိၣ်န့ၣ် တဲဝဲဒၣ်အသံပှၤ 400 အကျါန့ၣ် ပှၤသုးဖိလၢအသီလဲၤလဲၤလီၤနီၤ, ပှၤသုးနီၢ်နီၢ်သုးလီၢ်လံၤန့ၣ် တၢ်အိၣ်လၢ 12 ဂၤန့ၣ် ပှၤစံးကွၢ်ဝဲဒၣ်, အဝဲ ပှၤသးပှၢ်တဲပှၤညါဘီၣ်န့ၣ် နယၤဘၣ်မးနီၤ, သုးအသီဒီးညါဘၣ်န့ၣ် သုးလီၢ်လံၤလၢ ပှၤသုးလီၢ်လံၤန့ၣ် ဘၣ်သ့ၣ်ညါယါမးနီၤ, သုးလီၢ်လံၤဒီးပှၤကညါကပှၢ်ယဘျီန့ၣ် အခိၣ်ဆူၣ်ခီၣ်ဆူၣ်ထီၣ်ဒီး အခိၣ်သူထီမးနီၤ, အလီၤဆီမးနီၤ, ပှၤဖိသၣ်ဖိဒီးညါဘီၣ်က့ၤန့ၣ် စံၣ်လီၤသုးတၢ်မၤလိအသီဒီး ရ့ဝဲခိၣ်သူဒီး ကရၢၣ်ဒၢၣ်တဂၤမးနီၤ, အလ့တကူၣ်မးတဲကန့ၣ်မးနီၤ, ကန့ၣ်အဃိန့ၣ် ရခၢၣ်န့ၣ် တၢ်ကစီၣ်ပာ် အတဲလီၤဝဲဒၣ်တၢ်ကစီၣ်ပာ်ဖျါန့ၣ် ပှၤထံၣ်ဝဲလၢပှၤသံအစိၤ 400 ဘျဲၣ်န့ၣ် သုးနီၢ်နီၢ်လၢဒုၣ်ဒါသုးမီၤစိရိၤအသုးလီၢ်လံၤကအိၣ်လၢ 12 ဂၤလီၤ, 12 ဂၤလီၤနကနၣ်အီၤန့ၣ် ပှၤသုး 400 ဒီး 12 ဂၤန့ၣ် 388 ဂၤနီၤ, 388 ဂၤန့ၣ် မ့ၢ်ဝဲဒၣ်သုးအသီလဲၤလဲၤလီၤနီၤ, သုးအသီလဲၤလဲၤကျါန့ၣ် အါထီၣ်လၢပှၤကညီဖိန့ၣ် သိးတဲမးနီၤ, တၢ်ပှၤအ့ၣ်ယၣ်ဝတံၣ်ဒ်န့ၣ် ဘၣ်သ့ၣ်ညါပှၤကညီဖိနီၤ, ကန့ၣ်အသိးန့ၣ် ခဲအံၤန့ၣ် ဟဲဆှၢနုာ်လီၤ အမ့ၢ်ဟဲဆှၢနုာ်လီၤဝဲလၢကညီကီၢ်စဲၣ်ပူၤန့ၣ် ဘၣ်မ့ၢ်သုးကျါန့ၣ် အကဟဲလၢစကဲမ့ၢ်ကွ့လီၤ ဘၣ်သ့ၣ်ညါနီၤ, တမ့ၢ် သုးဝံကယံၤပံၤန့ၣ်ပူၤဒီး အဝဲတဟဲဆှၢနုာ်ဝဲဘၣ်နီၤ, ဒီးကယံၤပံၤန့ၣ်ပူၤအသုးသ့ၣ်တဖၣ်န့ၣ် ခဲန့ၣ် ဖဲမဟါ တၢ်ကစီၣ်ဟးထီၣ်လီၤနီၤ, အတၢ်မူလဲၤထီၣ်ဝဲလၢကမၤမိၢ်န့ၣ် ကထၢဝဲဒၣ်သုးအသီန့ၣ် ထၢဝဲလံမးနီၤ, ဟံးနီၣ်ဂံၢ်နီၣ်ဒွးလံ, ထၢပှၤစရီစတီၢ်မံၤလံ, ပှၤသ့ၣ်တဖၣ်န့ၣ် ကဘၣ်ထီၣ်သုးတၢ်မၤလိ, နပှၤကျါန့ၣ် ထီၣ်သုးတၢ်မၤလိမ့ၢ်ဖျိန့ၣ် တပျဲလီၤဝဲဖံဖီပူၣ်လီၢ်ကဝီၤလီၤတံၢ်လံ, ပှၤကျါန့ၣ် ကဆှၢလၢရခၢၣ်မ့ၢ်န့ၣ် ကဆှၢလၢရှမ်းမြောက်န့ၣ်ပှၤနီၤလီၤ, လၢယိၤဒိၣ်ကလံၤစိးပၤလီၤ. အဝဲတၢ်ကစီၣ်ပာ်ဖျါန့ၣ်ကဒီး ကနုာ်ဒုၣ်ဒါသုးမီၤစိရိၤဒ်သိးပတဲန့ၣ် အဝဲမၤထီၣ်ဝဲဒၣ်အ စစ်ဆင်ရေး လၢ ယၤနမ့နီၤ, ယၤနမ့အ စစ်ဆင်ရေး အဃိန့ၣ် အဝဲမၤအါထီၣ်ဝဲသုးဂံၢ်ဘါန့ၣ် တဲဒၣ်မ့ၢ်အီၤလဲၣ်န့ၣ် ယကွၢ်လၢ NUG တၢ်ကစီၣ်ပာ်ကလုာ်သ့ၣ်န့ၣ် တဲဒၣ် မ့ၢ်အီၤလဲၣ်န့ၣ် ခဲန့ၣ် အတၢ်မျီၢ်ကၠီမျီၢ်ကၠီ ခီပညီန့ၣ် အခံန့ၣ် တချီထီၣ်သးတချီထီၣ်သးမးနီၤ, အဘူးလီၤလံမး ခီပညီန့ၣ် လဲၤလဲၤက့ၤက့ၤအါထီၣ် လဲၤက့ၤအါနာ်က့ တၢ်ပခးကၠိမး ဖဲဒၣ်ကရံၣ်နံၤကီၢ်စဲၣ်န့ၣ် တၢ်ပျံၤတၢ်ကလၤ ဘူး တၢ်ကလၤဟးလၢယဘၣ်တဲလီၤ. ကန့ၣ်အဃိန့ၣ် အဝဲဒၣ်ခဲအံၤန့ၣ် သူဝဲဒၣ်ကဘီယူၤတၢ်ဒုးသ့ၣ်တဖၣ်န့ၣ် ခဲအံၤန့ၣ် ပှၤလၢသ့ၣ်ညါနၢ်ပၢၢ်ဝဲလၢသုးတၢ်အိၣ်သးသ့ၣ်တဖၣ်န့ၣ် ဟ့ၣ်ပလီၢ်ဝဲကံကံကဲလီၤနီၤ စကဲမ့ၢ်ကွ့သ့ၣ်တဖၣ်န့ၣ် ဟ့ၣ်ပလီၢ်ဒီး သိပတဲန့ၣ် ဟ့ၣ်ပလီၢ်ဒီး မဲလီခူၣ်တၢ်ပူၤညါန့ၣ်ဒ် နဒ်အဘၣ်န့ၣ် တခံမံၤမံၤလၢကဘီယူၤကဟဲန့ၣ် ပှၤက တဲလဲၣ် ကဘီယူၤကဟဲကသ့ၣ်ညါဘၣ်န့ၣ် radar လၢ ပှၤဖီၣ်ကဘီယူၤန့ၣ်န့ၣ် ဝဲဒၣ်ပၢဆှၢကရူၢ်ကျါမ့ၢ်ကအိၣ်လံဧါ, မ့ၢ်အိၣ်ဒီးကိညါမးနီၤ ကဘၣ်အိၣ် ဘၣ်ခိးကွၢ် 24 နၣ်ရံၣ်လီၤ. ကဘီယူၤထီၣ်န့ၣ်သ့ၣ်ညါမးနီၤ, ဒီးနခးလီၤတဲာ်မ့ၢ်တန့ၢ်ဘၣ်ဆၣ်ဒီး မ့ၢ်သ့ၣ်ညါဒီးဒ်သိးတဲအဃိန့ၣ် မၤသီၣ်လၢတၢ်ဟ့ၣ်အချက်ပေးမးနီၤ, ဟ့ၣ်အချက်ပေးသိးပအိၣ်လၢဒၢးကဝီၤပူၤဒီး တၢ်မ့ၢ်ကဲသးမံၤဒီး မၤအချက်ပေးတကျိၣ်လၢ တၢ်တကျိၣ်နီၤ, မ့ၢ်တချုးတၢ်ခံဘၣ်န့ၣ် မ့မ့ၢ်လၢချုးတၢ်ခံဒီး ပကတိၤလၢတၢ်ဝဲဒၣ်တၢ်ကလုၢ်ဒိၣ်ဒီးသ့မးနီၤ, ဒီးယကစးတဲဝဲလၢပဟါလၢ ဝဲဒၣ်သုးက့ယဲၢ်နီၤ, မုၢ်တြီၢ်ကီၢ်ရ့ၣ်ဒၣ်, မုၢ်တြီၢ်ကီၢ်ရ့ၣ်ကညီပိာ်မုၣ်ကရၢရဲၣ်ကျဲၤမၤဝဲဒၣ် ကံၢ်စီတၢ်သ့တၢ်ဘၣ်တၢ်မၤလိမးနီၤ, မ့ၢ်ဝဲဒၣ် KNU မုၢ်တြီၢ်တၢ်ကစီၣ်နီၤ လါ September 9 သီတနံၤညါ ဖိစီၤတၢ်ကစီၣ်တနံၤညါလီၤနီၤ. ဖဲလါအီကူး 21 သီတုၤလၢလါ September 4 သီနီၤ, 2027 အနံၤန့ၣ် မုၢ်တြီၢ်ကီၢ်ရ့ၣ်ကညီပိာ်မုၣ်ကရၢ တီခိၣ်ရိၣ်မဲဒီးနီၤ ရဲၣ်ကျဲၤမၤဝဲဒၣ် အဝဲၤကျိၤတၢ်မၤလိတၢ်ဟူးတၢ်ဂဲၤလၢ 10 သီအကတီၢ်ပူၤဒီးဝံၤဝဲဒၣ်ဂ့ၤဂ့ၤန့ၣ်လီၤ. တၢ်မၤလိဘျီဝဲအံၤန့ၣ် ကညီပိာ်မုၣ်ကရၢ ဟ့ၣ်ဝဲဒၣ် ဝဲၤကျိၤသၢဘိ တၢ်မၤလိလၢအမ့ၢ်နီၤ တၢ်ကရၢကရိဒီးနီၤ တၢ်ဟ့ၣ်တၢ်သ့ၣ်ညါဝဲၤကျိၤ, တၢ်ကူၣ်ဘၣ်ကူၣ်သ့ဒီးတၢ်အိၣ်ဆူၣ်အိၣ်ချ့ဝဲၤကျိၤ, ပှၤဂ့ၢ်ဝီဝဲၤကျိၤအတၢ်ဟူးတၢ်ဂဲၤ တၢ်ဖံးတၢ်မၤသ့ၣ်တဖၣ်ဒီးနီၤ တကတီၢ်ဃီနီၤ ဟ့ၣ်ဃုာ်ဝဲတၢ်တိာ်ကျဲၤလၢအမ့ၢ် ဟံၣ်အိၣ်ဒီးကဒုဒီးနီၤ ပိာ်မုၣ်တၢ်ဒီသဒၢ တၢ်တိာ်ကျဲၤ တၢ်ဒုးသ့ထီၣ်ဘးထီၣ်ပိာ်မုၣ်ထံ ပိာ်မုၣ်ထံစီ တၢ်တိာ်ကျဲၤနီၤ တၢ်ပၢၢ်ဆၢရဲၣ်ကျဲၤတၢ်ဖံးတၢ်မၤနီၤ ကညီပိာ်မုၣ်ကရၢ policy ကျိၣ်စ့စရီတၢ်မၤလိတၢ်ဟူးတၢ်ဂဲၤသ့ၣ်တဖၣ်န့ၣ်လီၤ. လၢတၢ်မၤလိဘျီဝဲအံၤန့ၣ်အပူၤ ပှၤဟ့ၣ်တၢ်မၤလိလၢအမ့ၢ်ဝဲဒၣ် မုၢ်တြီၢ်ကီၢ်ရ့ၣ်ကညီပိာ်မုၣ်ကရၢ ပဒိၣ်မုၣ်နီၢ်ဖီလ့သီ စံးဝဲဒၣ် ပဟ့ၣ်တၢ်မၤလိဘျီဝဲအံၤန့ၣ် ပတၢ်ပညိၣ်မ့ၢ်ဒ်သိး ပဝဲကညီပိာ်မုၣ်ကရၢလၢအတီခိၣ်ရိၣ်မဲ တၢ်တပတီၢ်ဘၣ်တပတီၢ်နီၤ ကအိၣ်ဒီးတၢ်နာ်န့ၢ်လိာ်သး ကသ့တီခိၣ်ရိၣ်မဲ တၢ်မၤဒီးနီၤ သ့ၣ်ညါလဲၤဒ်တၢ်မၤကျဲအိၣ်ပာ်ဝဲအသိး တီခိၣ်ရိၣ်မဲတၢ်မၤဒီး တၢ်သ့ၣ်ညါလဲၤဒ်နီၤ တၢ်မၤကျဲအိၣ်ပာ်ဝဲအသိး တကးဒံးဘၣ် မ့ၢ်ဝဲဒ်သိး ပကမၤတုၤလီၤက့ၤပတၢ်ဖံးတၢ်မၤတဖၣ်လၢ ကီၢ်ရ့ၣ်ဒီးကီၢ်ဆၣ် ပှၤမၤတၢ်ဖိတဖၣ်န့ၣ်လီၤ. တၢ်မၤလိဘျီဝဲအံၤအပူၤနီၤ ကညီပိာ်မုၣ်ကရၢလၢကီၢ်ရ့ၣ်ဒီးကီၢ်ဆၣ်တဖၣ် ဟဲထီၣ်တၢ်မၤလိ ပှၤနီၣ်ဂံၢ်ခဲလၢာ်အိၣ်ဝဲဒၣ် 25 ဂၤန့ၣ်လီၤ. ဒီးပိာ်မုၣ်ကရၢခိၣ်နၢ်န့ၣ် ကအိၣ်ဝဲထဲန့ၣ်ကဲကနၤ ဝဲဒၣ်သုးက့ယဲၢ်တဘ့ၣ်ဒီး ကီၢ်ဆၣ်ဝဲသၢဘ့ၣ်လီၤမးနီၤ. ပှၤ 25 ဂၤဒီး ကီၢ်ဆၣ်တဘ့ၣ်ဒီး ကဟဲဝဲဒၣ် ဖျါမးန့ၣ် ဃိးဂၤမးနီၤ. ကီၢ်ဆၣ်တဘ့ၣ်ကဟဲဃိးဂၤဒီး ကီၢ်ဆၣ်သၢဘ့ၣ်ဒီး ကဟဲဝဲဒၣ်ပှၤ 25 ဂၤ. ကီၢ်ဆၣ်သၢဘ့ၣ်မ့ၢ်နီၤ ဘုသိၣ်ဒွဲၣ်လိဒီးလူၤသီ ဝဲဒၣ်အသုးက့ယဲၢ်လီၤ အဝဲဒၣ်မုၢ်တြီၢ်ကီၢ်ရ့ၣ်ပူၤန့ၣ် ကီၢ်ဆၣ်သၢဘ့ၣ်လီၤနီၤ. ဒီးတၢ်ကစီၣ်န့ၣ် အိၣ်ပှဲၤလၢအိၣ်ဒံးဧါ. တၢ်ကစီၣ်န့ၣ်ဒ်အိၣ်ဒိၣ်ဒိၣ်ထၢနီၤ. ဘၣ်ဆၣ်နာ်က့န့ၣ် ပကွၢ်တၢ်ကစီၣ်လၢဘၣ်ဃးဘၣ်ထွဲဒီးပဝဲဒၣ်ကညီ ကီၢ်သူလ့ၤပၢပြးလီၢ်ကဝီၤမးနီၤ. တၢ်ကစီၣ်န့ၣ် မ့ၢ်တဲလၢတၢ်လီၢ်လီၢ်ဂၤဒီး အိၣ်ဒိၣ်ထၢန့ၣ် တဲလၢာ်ဝဲနီၤ. သုးက့လွံၢ်တၢ်ကစီၣ်န့ၣ် မ့ၢ်အိၣ်ဒံးမးနီၤ. သုတၢ်ဒုးကစီၣ်န့ၣ် အိၣ်ကိးမံၤလီၤ. နာ်က့တၢ်ဒုးမ့ၢ်တၢ်ဒုးဖးဒိၣ်ယါ တၢ်ဒုးစဲးပြဲးန့ၣ် မ့ၢ်လီၤစ့ၣ်ဝင်စါသ့ၣ်တဖၣ် ယတဲပၠးယဲကွ့ၢ်ကွ့ၢ်လီၤနီၤ. တၢ်ကစီၣ်န့ၣ် ခိၣ်တီဝဲဒၣ်လွံၢ်ထံၣ်န့ၣ် တဲခဲလၢာ်လံနီၤ. ဒီးတၢ်ကစီၣ်ခဲလၢာ်အိၣ်ပှဲၤလီၤနီၤ. စံးဘျုးမိၢ်သရၣ်မၤလၢကွၢ်ယတၢ်ကစီၣ်ပဆူၣ်လီၤကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.